Okay, ဟါလၢအဂ့ၤနီၤ, တဘျီညါတဟီၣ်လၢၤဘၣ်နီၤ. မုၢ်ကတဲန့ၣ် emotion တစဲးနီၤ, a little bit emotional. တနံၤညါအံၤန့ၣ် September 22 သီနီၤ, 2021 နီၤ, မ့ၢ်ဝဲဒၣ် Wednesday နီၤ. ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤနီၤ. ဒီးတနံၤညါအံၤန့ၣ် သုထံၣ်ဝဲဒၣ်မ့ၢ်ဧါ ပှၤကညီဖိပာ်ထီၣ်ဝဲဒၣ် အလဲၤခါဝဲဒၣ်လံာ်ဘီဖိဧါ ဒီးအကးဃံဝဲဒီဒူၣ်ဒီထၢနီၤ, ဒီးမၤဒ်လဲၣ် ပလံာ်ဖီၣ်မ့ၢ်ဧါ. အဃိသတးန့ၣ် နကွၢ်စၢ်ဝဲတၢ်တပူအံၤန့ၣ် အိၣ်ပှဲၤဒုလဲၣ်နီၤ, အိၣ်ပှဲၤဒုညါလဲၣ်ဒီး အိၣ်ညါလၢအဒုကယၤညါယဲနီၤ. ဒီးယထံၣ်ဝဲဒၣ်လၢအခီၣ်ထံးဝဲပာ်ထီၣ်ဝဲဒၣ်ဝဲန့ၣ် video နီၤ, တစိၢ်ဖိအံၤန့ၣ် ယထံၣ်ကဒီးလၢနီၤ တၢ်ကစီၣ်လီၤဝဲဒၣ်လၢနီၤ ဝဲန့ၣ် ပလံာ်ဖီၣ်ဝဲဒၣ်နီၤ, video တခါန့ၣ် ပှၤထံၣ်လီၤကွံာ်လံ တထံၣ်လၢၤဘၣ်နီၤ, ပှၤထံၣ်လီၤကွံာ်လံ. ဒီးအဝဲန့ၣ် video လၢအဝဲသ့ၣ်ပာ်ထီၣ်ဝဲဒၣ်တခါန့ၣ်နီၤ, ကလီၤဝါတနီၤဟဲ comment ဝဲဒၣ်လၢနီၤ ပှၤတဒူၣ်အံၤန့ၣ် တၢ်ကြၢးတၢၢ်မဲာ်သးလၢအဝဲန့ၣ်လံာ်တၢ်သိၣ်တၢ်သီ တနီၤနီၤတဲဝဲဒၣ်လၢ ပှၤခးသံလၢာ်ကၠီလံာ်ဘီဆၢဒ်လဲၣ် ခိးခါတၢ်မုၢ်ရၢ်နီၤ. အဃိသတးန့ၣ်နီၤ ပဟဲအိၣ်လၢပှၤထံပှၤကီၢ်န့ၣ်နီၤ ပကဘၣ်သ့ၣ်ညါနၢ်ပၢၢ်ဝဲဒၣ်နီၤ အဝဲန့ၣ်ပှၤတၢ်သိၣ်တၢ်သီတၢ်ဘျၢနီၤ. ဒီးအဝဲအံၤန့ၣ်ကဲလၢ Missouri နီၤ, ပှၤသ့ၣ်တဖၣ်န့ၣ် ပှၤညါဖနၣ်ဖိသ့ၣ်တဖၣ်န့ၣ် ပှၤကညီဖိလီၤယဆိနီၤ, တဲဒၣ်လၢနီၤ public cooperation lead to multiple arrests for growth over limit of squirrels နီၤ. အတဲဝဲဒၣ်လၢနီၤ ပှၤကမျၢၢ်အတၢ်မၤသကိးဒၣ်ဝဲနီၤ, အဝဲန့ၣ် ဒုးထံၣ်ဝဲဒၣ်လၢနီၤ ပလံာ်ဖီၣ်ဝဲဒၣ် ပှၤအဝဲန့ၣ် တဘျုးဂၤလၢဘၣ်ဃးဝဲဒၣ်လၢအမၤသံဝဲဒၣ်နီၤ, အဝဲန့ၣ် ပကတဲတၢ်လဲၣ် အမၤန့ၢ်ဝဲဒၣ် squirrel အဝဲန့ၣ် လံာ်ဘီဖိအါတလၢမ့ၢ်နီၤ, over the limit မ့ၢ်နီၤ. ဒီးတဲဝဲဒၣ်လၢနီၤ thanks to the observant eyes of concerned citizen နီၤ, တဲဒၣ်တၢ်ဘျုးလၢနီၤ ပှၤထံဖိကီၢ်ဖိလၢနီၤ အအိၣ်ဒီးတၢ်ဘၣ်ယိၣ်ဘၣ်ဘီဒီး ပတဲတၢ်လဲၣ် အထံၣ်ထွဲဒီးအဒုးသ့ၣ်ညါဝဲဒၣ်နီၤ, အဝဲန့ၣ် Missouri အဝဲန့ၣ် Missouri MDC မ့ၢ်နီၤ, Missouri Department of Conservation မ့ၢ်နီၤ, ကဲဝဲဒၣ်ဒ်သိး အဝဲန့ၣ် ကီၢ်စဲၣ်အပဒိၣ်အဒ့လၢအကွၢ်ထွဲဝဲဒၣ် ပတဲတၢ်လဲၣ် သ့ၣ်ပှၢ်မ့ၢ်ဂ့ၤ ဒီးဆၣ်ဖိကီၢ်ဖိမ့ၢ်ဂ့ၤမ့ၢ်နီၤ, ဒီးတဲဝဲဒၣ်လၢ Agent Bradley Hadley ဒီး Eric ဒၣ်ဝဲနီၤ, အဝဲသ့ၣ် non-resident နီၤ, အဝဲသ့ၣ်တဖၣ်န့ၣ်နီၤ ပကတဲတၢ်လဲၣ် မၤန့ၢ်ဝဲဒၣ်နီၤ ပှၤလၢအကဲဝဲဒၣ် non-resident နီၤ, ပှၤလၢအတအိၣ်လၢ Missouri ပူၤဘၣ် နာ်က့လဲၤခးန့ၢ်ဝဲ လဲၤခးအီၣ်ဝဲဒၣ်နီၤ လံာ်ဘီသ့ၣ်တဖၣ်နီၤ, ဒီးအဝဲန့ၣ်တဲဝဲဒၣ်လၢ ပှၤ 16 ဂၤန့ၣ်နီၤ တဲဝဲဒၣ်ခးဝဲဒၣ်တၢ်နီၤ 2 သီနီၤ, ပှၤဒူပှၤကညီလီၤမ့ၢ်ဧါ မုၢ်ကၢၢ်န့ၣ်နီၤ, 2 သီတီၢ်ပူၤမၤန့ၢ်ဝဲဒၣ် squirrel န့ၣ် 471 ဒု ပယီၤတဲဒၣ် ကရင်ကုတ်ကူး မျက်လုံးပြူး နီၤ, ပှၤကညီမၤကၤအီၤဒၣ် မဲာ်ချံလီၤတဲာ်နီၤ, အဃိသတးန့ၣ် ခးန့ၢ်ဝဲဒၣ် squirrel န့ၣ် 471 ဒုနီၤ, ဒီးအတဲဒၣ် Missouri တၢ်ဘျၢန့ၣ်နီၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢနီၤ တနံၤတနံၤန့ၣ် ပှၤခးန့ၢ်ဝဲဒၣ်အဒု 10 မ့ၢ်နီၤ, အဒု 10 ယါတမ့ၢ်တၢ်စှၤဘၣ်နီၤ, နဖးပျဲၢ်လဲၤခးပသ့ 16 ဂၤန့ၣ် 471 ဒုနီၤ, ဒီးအဝဲန့ၣ် တဲဝဲဒၣ်ပှၤ 2 သီန့ၣ်မ့ၢ်နီၤ, 2 သီန့ၣ်နီၤ နမၤန့ၢ်ဝဲဒၣ် squirrel တဘၣ်အါန့ၢ်အဒု 20 ဘၣ်နီၤ, အဃိသတးန့ၣ်နီၤ တဲဝဲဒၣ်လၢနီၤ ပှၤအဝဲန့ၣ် ဒ်သိးကယဲၢ် ဒ်သိး game စံးတၢ်န့ၣ်နီၤ ဆၣ်ဖိကီၢ်ဖိလၢအခးန့ၣ်န့ၣ်နီၤ ပှၤတဂၤတဂၤခးန့ၢ်ဝဲဒၣ်ပှဲၤဒုပှဲၤဒုလဲၣ်န့ၣ် ဘၣ်ပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်ခဲလၢာ်ခဲဆ့န့ၣ်နီၤ the group has harvested နီၤ, တဲဒၣ်ပှၤသ့ၣ်တဖၣ်န့ၣ် မၤန့ၢ် squirrel 151 ဒု တဂၤတဂၤမ့ၢ်နီၤ ယဆိကမိၣ်နီၤ, ဒီးအတဲဝဲဒၣ်မ့ၢ်နီၤ အဝဲန့ၣ် အါတလၢဝဲဒၣ်ဒ်တၢ်ပာ်ပနီၣ်ဝဲဒၣ်အသိးနီၤ, ဒီးပှၤဟံးန့ၢ်ဝဲဒၣ် squirrel တခါန့ၣ် ဒီးပှၤကပာ်ဃာ်ဝဲဒၣ်လၢတၢ်အုၣ်ကီၤလၢအထီၣ်ဝဲဒၣ်ခီၣ်အဂီၢ်နီၤ, လံာ်ဘီဖိတၢ်ကလဲၤကၠီထီၣ်လံာ်ဘီကးဃံသ့ၣ်တဖၣ်လၢအဝဲန့ၣ်ခီၣ်ပူၤလီၤနီၤ, ဒီးအဝဲန့ၣ် အကဲဝဲဒၣ်မၤကမၣ်ဝဲဒၣ်နီၤ violation မ့ၢ်နီၤ wildlife နီၤ တၢ်မံၤလၢ်နီၤ တၢ်သိၣ်တၢ်သီတၢ်ဘျၢမ့ၢ်နီၤ, အဃိသတးန့ၣ် တဲဒၣ်လၢခံန့ၣ်နီၤ နမ့ၢ်ထံၣ်ဝဲဒၣ်တၢ်ကန့ၣ်န့ၣ် ကိးဝဲဒၣ်လီတဲစိနီၣ်ဂံၢ် 1-800-392-1111 နီၤ. အဃိသတးန့ၣ် ပှၤကညီဖိသ့ၣ်တဖၣ်နီၤ သုမ့ၢ်ခးအီၣ်ဆၣ်ဖိကီၢ်ဖိဒီးနီၤ ခးအီၣ်ဖဲအကြၢးအဘၣ်နီၤ, နကွၢ်လၢပထံလီၢ်ကီၢ်ပူၤန့ၣ် ပအီၣ်ဒၣ်န့ၣ် ပအီၣ်တလၢကၢၢ်နီၤ ပတသ့ၣ်ညါကတဲာ်ကတီၤဘၣ် ပှၤသးပှၢ်တဲဒၣ်ဒ်လဲၣ်နီၤ အီၣ်ဒ့ၣ်ကတီၤလ့ အီၣ်ညၣ်ကတီၤကွံမ့ၢ်ဧါနီၤ, ယတဲန့ၣ်ဘၣ်ဝဲကဲ. အဃိသတးန့ၣ်မ့ၢ်နီၤ တၢ်လၢပလဲၤဖဲလဲၣ်ဖဲလဲၣ်ဂ့ၤနီၤ ပအီၣ်ဒၣ်န့ၣ် ပကဘၣ်ကတဲာ်ကတီၤနီၤ အီၣ်လူၤကိးလူၤကပၤတၢ်တဂ့ၤနီၤ. တၢ်ဖံးတၢ်ညၣ်သုဘၣ်သးအီၣ်န့ၣ် လၢ Walmart လၢ Target လၢဖဲလဲၣ်ဖဲလဲၣ် Target ဆါတၢ်ညၣ်ကဲနီၤ ဒ်လဲၣ်ဒ်လဲၣ်ဂ့ၤန့ၣ်နီၤ တ တၢ်ဖံးတၢ်ညၣ်အိၣ်ဒီဒူၣ်မ့ၢ်ဧါနီၤ, ဒီး သုလဲၤခးပသံလံာ်ဘီဒီဒူၣ်ဒီထၢတကးဒံးဘၣ်နီၤ, နဘၣ်သ့ၣ်ညါအမဲရကၤဝဲအံၤန့ၣ်နီၤ, တၢ်လၢပှၤကမျၢၢ်သ့ၣ်တဖၣ်န့ၣ်နီၤ, မ့ၢ်ထံၣ်တၢ်လၢတဘၣ်လိာ်ဘၣ်စးန့ၣ် အဝဲသ့ၣ် report ဝဲလီၤနီၤ. အဃိသတးန့ၣ် တမံၤန့ၣ်နီၤ, ပှၤလၢတၢ်ကပိာ်ကပၤန့ၣ် မ့ၢ်ထံၣ်အီၤဒ်န့ၣ် အဝဲသ့ၣ်ကကိးန့ၢ်သုပလံးလီၤ. ဒီးအဂၤတမံၤန့ၣ်နီၤ, ပှၤကညီဖိန့ၣ်နီၤ, အဝဲသ့ၣ်မ့ၢ်လဲၤမၤတၢ်မံၤလါသ့ၣ်မတၤသ့ၣ်ဂ့ၤန့ၣ်နီၤ, ပာ်ထီၣ်ဝဲဒၣ်လၢ Facebook ဖီခိၣ်နီၤ, ပစဲးပကွၢ်မုာ်က့ၤနီၤ, လဲၤခးအီလံဘီလံအီၤန့ၣ် ပှၤကွၢ်ဒီဒူၣ်နီၤ. အဃိသတးန့ၣ် ပလံးသ့ၣ်ထံၣ်သ့ဒီး ဖီၣ်နၤသ့က့ၤနီၤ. ဒီးအဂၤတမံၤန့ၣ်နီၤ, တၢ်လၢအဝဲန့ၣ် အမဲရကၤဖဲန့ၣ် ပှၤအိၣ်ကလုာ်ကလုာ်နီၤ, ပှၤအိၣ်ကလုာ်ကလုာ်နီၤ, တနီၤန့ၣ်နီၤ နမၤဘၣ်ဒိဘၣ်ထံးဒီးဆၣ်ဖိကီၢ်ဖိန့ၣ် အဝဲသ့ၣ်တအဲၣ်ဘၣ်နီၤ, တၢ်အကရၢကရိအိၣ်စ့ၢ်ကီးဝဲဒၣ်လၢအဟူးဂဲၤဝဲဒၣ်လၢ ဆၣ်ဖိကီၢ်ဖိအဂီၢ်အိၣ်စ့ၢ်ကီးနီၤ. အဃိသတးန့ၣ်နီၤ ယထံၣ်ဝဲဒၣ်အါမးလၢပှၤကညီကျါနီၤ, မ့ၢ်လဲၤမၤသံကျီၢ် မ့ၢ်လဲၤမၤသံထီ မ့ၢ်လဲၤမၤသံမတၤဒုနီၤ, live လီၤလံဒီးအသွံၣ်အကၠီလီၤစူၢ်လီၤကၠီၤနီၤ. လၢပဂီၢ်န့ၣ် တမ့ၢ်တၢ်နီတမံၤဘၣ်နီၤ, ဘၣ်မနုၤဃိလဲၣ်နီၤ, ပမၤသံညီနုၢ်နီၤ, ပဘူၣ်အဖီအီၣ်တၢ်ဒီး ပမၤသံညီနုၢ် ပဖီအီၣ်ညီနုၢ် တမ့ၢ်တၢ်နီတမံၤဘၣ်. ဘၣ်ဆၣ်ဒီးနီၤ သုဘၣ်သ့ၣ်ညါပှၤအိၣ်ဝဲဒၣ်အါဂၤအါကလုာ်အါမျိုးလၢ အဝဲသ့ၣ်မ့ၢ်ထံၣ်တၢ်ဒ်န့ၣ်န့ၣ်နီၤ, ထံၣ်ဝဲဒၣ်လၢနီၤ န abuse နီၤ, စံးတၢ်န့ၣ် နမၤပယွဲၢ်မၤ ဒဲဘူးဒဲဘါမၤဘၣ်ဒိဘၣ်ထံးနီၤ, ဆၣ်ဖိကီၢ်ဖိအဃိန့ၣ်နီၤ, တၢ်ဟံးဂ့ၢ်ဝီနၤသ့စ့ၢ်ကီးနီၤ. အဃိန့ၣ်နီၤ တဘျီတခီၣ်န့ၣ်နီၤ နပာ်ထီၣ်ဝဲဒၣ် ဒ်သိးအဝဲန့ၣ် နမၤသံဝဲဒၣ်ထီၣ်အထွံၣ်အမနုၤမတၤ ထွံၣ်ဒံးဘၣ်သ့ၣ် ပှၤတမၤသံလၢအမဲရကၤနာ်က့ ဆၣ်ဖိကီၢ်ဖိလၢသုလဲၤပဲာ်လီၤအီၤန့ၣ်နီၤ အသွံၣ်အကၠီသ့ၣ်န့ၣ်နီၤ ဘၣ်ပှၤတမုာ်ဘၣ်နီၤ. တဘျီတခီၣ်န့ၣ်နီၤ ပှၤထံၣ်ဝဲဒီးကဲထီၣ်ဝဲဒၣ်ဒ်သိး မၤဘၣ်ဒိအဝဲသ့ၣ်သူၣ်သးနီၤ. အဃိသတးန့ၣ် ကပာ်ဝဲဒၣ်လၢအကဲဒၣ်တၢ်စုဆူၣ်ခီၣ်တကးကန့ၣ်အိၣ်နီၤ. အဃိသတးန့ၣ် သုမ့ၢ်လဲၤပဲာ်လီၤကျီညါထီၣ်ညါန့ၣ် တလိၣ် live လီၤလၢသုကူၣ်လီၤရဲၣ်လီၤမတၤသ့ၣ်မတၤသ့ၣ်ဘၣ်နီၤ. အဝဲန့ၣ်နီၤ ပှၤဂုၤပှၤဂၤလၢအကဲဝဲဒၣ်ကလုာ်ဒူၣ်ဂၤတနီၤနီၤလၢအဝဲန့ၣ် ပတဲတၢ်လဲၣ် အဝဲသ့ၣ်ထံၣ်ဝဲဒၣ်လၢတၢ်ဝဲအံၤန့ၣ် ကဲဝဲဒၣ်တၢ်မၤပယွဲၢ်ကန့ၣ်သ့ၣ်အိၣ်နီၤ. အဃိသတးန့ၣ် တမံၤယအဲၣ်ဒိးဟ့ၣ်ကူၣ်ဟ့ၣ်ဖးနီၤ. ဒီးပဟဲအိၣ်လၢပှၤထံပှၤကီၢ်ဒီး ပမ့ၢ် တမံၤန့ၣ်နီၤ ပဝဲပှၤကညီဖိန့ၣ် ပမ့ၢ်ပလီၤပာ်မးနီၤ ပမ့ၢ်ခွဲးညါန့ၣ် ပသးလီညါဒီဒူၣ်ဒီထၢနီၤ. လၢညါယဝၤမ့ၢ်လဲၤခွဲးညါန့ၣ် ယပှံၢ်ဒီးနီၤ ပတဲဝဲဒၣ်လၢတၢ်လၢပျၢၤ ပဝၤမ့ၢ်လဲၤခွဲးညါန့ၣ်နီၤ ပိာ်မုၣ်လၢအကဒုလီၤတံၢ်န့ၣ်နီၤ တဆိတၢ်ဘၣ် တထူပှဲထူဖ့တၢ်ဘၣ်န့ၣ်နီၤ ဒီးယၤဒ်တန့ၢ်ဘၣ်နီၤ ယပှံၢ်တၢ်လၢဘၣ်မနုၤဃိလဲၣ် အဝဲကဟဲက့ၤကၠီၣ်ညါဒီဒူၣ်ဒီထၢဒီကယၤန့ၣ် ဆ့ၣ်နီၤမၤမၤမၤတုၤလၢဖးဖီမုၢ်န့ၣ် ယီၢ်ဒ့ဆါမၤတပ့ၢ်ဘၣ်အဃိန့ၣ် အမ့ၢ်လဲၤခွဲးညါန့ၣ် ဆၢမုၢ်လၢ်လၢအညၣ်ကနံၤလီၤတဘိခံဘိလီၤနီၤ. ဒီးပအီၣ်တဘိတဘိခံဘိဘၣ်ယၤနီၤ သုကအီၣ်ညါနီၤ ဖၢနုာ်လၢတဲဒၢပာ်ခါအီၣ်ဒီနံၣ်ဒီလါတလၢာ်တဆၢ ကန့ၣ်အိၣ်တခါနီၤ. အဃိသတးန့ၣ်နီၤ အီၣ်လုၢ်ကိလုၢ်ကပၤတဂ့ၤနီၤ. ပဟဲအိၣ်လၢဖဲအံၤ ဒီးကဲထီၣ်ဝဲဒၣ်ပထံပကီၢ်သ့ၣ်လံအဃိန့ၣ်နီၤ ဆၣ်ဖိကီၢ်ဖိသ့ၣ်တဖၣ်န့ၣ်နီၤ ဒ်သိးအမျိုးသုတလီၤတူာ်တဂ့ၤအဂီၢ်န့ၣ်နီၤ အီၣ်ကတဲာ်အီၣ်ကတီၤနီၤ အီၣ်ကွၢ်ထွဲနီၤ မၤပိာ်ထွဲတၢ်သိၣ်တၢ်သီတၢ်ဘျၢနီၤ. ခဲကနံၣ်အံၤနီၤ ပှၤမ့ၢ်တဲဒီးပှၤတဒူၣ်လၢအအိၣ်ဟဲလၢတၢ်လီၢ်ဝဲန့ၣ်ဝဲန့ၣ် အီၣ်လံဘီနီၤ မၤသံတၢ်ဒ်ဒ် ဒီးပှၤတနီၤနီၤမ့ၢ်တဲထူပှဲၤထူဖ့ဘၣ်နီၤ တၢ်မ့ၢ်ကဲအီၤတမံၤမံၤအဒိ corona တၢ်ဆါလီၤန့ၣ် ပှၤမၤဒၢပှၤအ့ရှၢဖိဘၣ်မနုၤဃိလဲၣ် ပှၤဆိကမိၣ်လၢပကဲ ပှၤဟဲလၢတရူးကီၢ်ကိးဂၤဒဲးလီၤ ပှၤလၢအတၢ်သ့ၣ်ညါနၢ်ပၢၢ်တအိးထီၣ်ဘၣ်အိၣ်ဒီဒူၣ်အဃိန့ၣ်နီၤ အဲၣ်ဒိးဟ့ၣ်ကူၣ်ဟ့ၣ်ဖးနီၤ. သုလဲၤခးတၢ်မ့ၢ်န့ၢ်န့ၣ် မ့ၢ်ပာ်လီၤတဒုခံဒုတၢ်ဂ့ၢ်ကီတအိၣ်ဘၣ်နီၤ တဒုခံဒုတၢ်ဂ့ၢ်ကီတအိၣ်ဘၣ်နီၤ. အါန့ၢ်ဒ်အန့ၣ်နီၤ လၢအဒုလၢအဆံဆံကန့ၣ်အီၤဒ်န့ၣ်နီၤ တဂ့ၤဘၣ်. ဒ်န့ၣ်အသိးသုမ့ၢ်မၤသံဆၣ်ဖိကီၢ်ဖိန့ၣ်နီၤ တဘၣ်ပျးလီၤ live လီၤလၢတၢ်သွံၣ်တၢ်ကၠီသုကူၣ်လီၤရဲၣ်လီၤတၢ်တဂ့ၤနီၤ. အဝဲန့ၣ်နီၤ ပှၤလၢအတစဲးဝဲဘၣ်န့ၣ် အိၣ်ဝဲဒၣ်ဒီဒူၣ်မးနီၤ. အဃိန့ၣ် ကကဲထီၣ်က့ၤဒၣ်တၢ်ကီတၢ်ခဲအဃိန့ၣ်နီၤ သုအိၣ်ဝဲဒၣ် ကီၢ်စဲၣ်တဘ့ၣ်တဘ့ၣ်တဘ့ၣ်န့ၣ်နီၤ တၢ်သိၣ်တၢ်သီတၢ်ဘျၢလီၤ ဘၣ်ဃးတၢ်မံၤလၢ်သ့ၣ်မတၤသ့ၣ် အိၣ်ခဲလၢာ်လီၤနီၤ. ဃုသ့ၣ်ညါနီၤ မၤပိာ်ထွဲနီၤ အဝဲန့ၣ်နီၤ မ့ၢ်ဝဲဒၣ် တၢ်ဒုးသ့ၣ်ညါမးနီၤ. This is bad news for Karen people. I wish it to be first time and never happen again. အဒီး လဲၤခးလီၤပသ့ၣ်နကွၢ်စးဘၣ် နကွၢ်စးတၢ်ဒုးယၤ တၢ်တစှၤဘၣ်နကွၢ်စးန့ၣ် တဲဝဲဒၣ် 400 ဘျဲၣ်ညါ တဂၤတဂၤန့ၣ်လၢအဒုလၢအကယၤနီၤ. ပသ့ၣ်ညါမးန့ၣ်နီၤ ဘၣ်မနုၤဃိလဲၣ် ယသ့ၣ်ညါပှၤကညီဖိနီၤ ပှၤမ့ၢ်လဲၤခးအီၤဒၣ်န့ၣ်နီၤ ပခးအီၤဝဲန့ၣ် ပဆါအီၣ်ဂ့ၤမ့ၢ်ဧါနီၤ. ပှၤအီၣ်ဘဲမးနီၤ မၤန့ၢ်ယၤတဒု မၤန့ၢ်ယၤခံဒု မၤန့ၢ်ယၤဒု 10 ကန့ၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ပကဘၣ်အဝဲန့ၣ် ပလီၢ်သးနီၤ တၢ်သိၣ်တၢ်သီတၢ်ဘျၢန့ၣ် ပှၤမဲာ်ညါဂ့ၤ ပှၤလီၢ်ခံမၤကမၣ်အီၤတဂ့ၤနီၤ. အီၣ်တူၢ်အီၣ်ကလီၤတၢ် ပကဲပှၤကညီန့ၣ် ပအီၣ်တူၢ်အီၣ်ကလီၤတၢ်လီၤနီၤ. အကဲဆ့ၣ်ဧါ, so, so than two people အတမ့ၢ် ယတသ့ၣ်ညါဘၣ် နာ်က့ ယကနၣ်စးလၢ video ဖဲအံၤအိၣ် မ့ၢ်အတဲပှၤကညီကျိာ်ဘၣ် ယတဲပှၤကညီကျိာ် video တခါန့ၣ် ပှၤထုးလီၤလံ နာ်က့သ့ၣ် ယမ့ၢ်ကနၣ်လၢဖဲ ယမ့ၢ်က့ၤကနၣ်ဂ့ၤန့ၣ်န့ၣ် နာ်က့ယ download ပှၤကညီဧါ နပာ်ဖျါတဲဒ်လဲၣ် တဲဒၣ်ပလံၤဟဲဒွးန့ၢ်ပလံၤဘီ ယသးလၢ ပှၤကညီဖိသ့ၣ် ပှၤကညီဖိသ့ၣ် ပလီၢ်သုသးလၢယပျဲဒွးန့ၢ်ယလံၤလံ ပလီၢ်သုသးတဲဒၣ် ပလံၤဟဲဒွးန့ၢ်သးလံၤလံ အကစၢ်သ့ၣ်ညါဝဲလံမး အဒီး ခီၣ်ဖံးညါဖနးတခါန့ၣ် အအိၣ်လၢစဲးခါဃၢၤလၢခးဝဲဒၣ်လၢ Missouri ဆိ တနီၤန့ၣ် ဆ့ကၤတပာ်ဘၣ် သ့ၣ်ညါလီၤပှၤကညီန့ၣ် ယသးလၢ ပှၤတဖုအိၣ်လၢဖဲလဲၣ်သ့ၣ်ညါဘၣ် This not only the Hin people, they are Karen people. Good morning. န့ၢ်တၢ်မၤလိလံ. အီ ထါမ့ၢ်ဟ့ၣ်ဧါ. ထါမ့ၢ်ဟ့ၣ်. နာ်က့ဒိၣ်မး. တဲကန့ၣ်နီၤ, ယသ့ၣ်ညါထါမ့ၢ်ဟ့ၣ်နၢ်လိၤဒီဒူၣ်. ခဲကတဲအီၤန့ၣ် ခဲကတၢ်ဒုးကဲထီၣ်ဝဲဒၣ်လၢထါမ့ၢ်ဟ့ၣ်ဒီး အဂၤန့ၣ်အဘၢၣ်စၢၤလီၤအဃိသတးန့ၣ် ထါမ့ၢ်ဟ့ၣ်သ့ၣ်နာ်က့လၢတဂ့ၤနီၤ နဟူဂၤသ့ၣ်လဲၣ်. လၢအံၤပှၤဘဲကျီၢ် ပှၤမတၤဒ်အတဲသ့ အလီၤဒိသ့အပှၤတကျါန့ၣ် အတလီၤဒိသ့ဘၣ် ကဲဝဲဒၣ် ညီနုၢ်န့ၣ် ပဝဲပှၤကညီပခးဒီဒူၣ်ဒီထၢယၤ ပက့ၤထးအီၣ်က့ၤမ့ၢ်နီၤ အဃိသတးန့ၣ် မၤအီၣ်စံးပှၤယဲ They say beautiful, we Karen say yum yum မ့ၢ်မ့ၢ်န့ၣ် over 471 ဒီး ဘူးထီၣ်လၢအဒုး 500 ညါဒီး ယကွၢ်န့ၣ် ယဘၣ်သးနံၤအီၤဒီး ပှၤ Asia ဖိလၢအဂၤနီၤ တမ့ၢ်ပှၤညီလဲၤ comment ဒီး ယကွၢ်လၢခီၣ်ဖံးညၣ်ဖနးတခါန့ၣ် ယသ့ၣ်ညါလံတဲဝဲဒၣ် ပှၤ Asia ဖိလၢပှၤဒိးခီၣ်ဖံးကန့ၣ်န့ၣ်မ့ၢ်နီၤ Okay, too much over limit, one person can have only six square each time for hunting နီၤ. အတလၢခၢဒီး အတလၢခၢဒီး save Karen, စီၤ Karen ဝဲ save Karen Don't choose sides. I have been see other camp people do the same thing. အမ့ၢ်မ့ၢ်န့ၣ် တမ့ၢ်ထဲဝဲထါမ့ၢ်ဟ့ၣ်ဘၣ် ယပှၤလၢဖဲလဲၣ်ဖဲလဲၣ်လီၤ ပှၤကညီဖိလၢအဝဲန့ၣ် ပအဝဲန့ၣ် ပအီၣ်လုၢ်ကိလုၢ်ကပၤန့ၣ် ကိးဂၤဒဲးလီၤနီၤ လၢပာ်ခုၣ်ဒဲးယဖိယဝၤကၠီလီၤမ့ၢ်နီၤ အဃိသတးန့ၣ် တမ့ၢ်လၢယတဲဝဲန့ၣ် ပှၤထါမ့ၢ်ဟ့ၣ် ပှၤမဲာ်လါ ပှၤမဲာ်ရမိၢ်ဘၣ်နီၤ ယအဲၣ်ဒိးတဲပှၤကညီဖိကိးဂၤဒဲးလီၤနီၤ ပအီၣ်လုၢ်အီၣ်ကပၤတၢ်လီၤ ယၤနာ်က့ပာ်စ့ၢ်လီၤနီၤ အဃိသတးန့ၣ် ပဟ့ၣ်ပလီၢ်လိာ်သးမ့ၢ်နီၤ Yes, အဝဲတဂၤန့ၣ် အဝဲဘၣ်လၢကုၢ်နီၤ အကၤဒီးအဝဲန့ၣ် ဖျၢၣ်ခံဖိတဘ့ၣ်လီၤ. တမ့ၢ်ထဲဝဲထါမ့ၢ်ဟ့ၣ်ဘၣ်နီၤ အဝဲန့ၣ် ပတဲလိာ်ကွဲပျီဒိလီၤနီၤ တၢ်ခါအံၤန့ၣ် အဃိသတးန့ၣ် တဘၣ်ပှံၢ်ထီၣ်လိာ်သးတဂ့ၤ ပှၤထိအံၤမဲာ်သးဂ့ၤ ပတဲလိာ်ကွဲလိာ်သးလီၤနီၤ တမ့ၢ်ပတဲဝဲဒၣ်ပှၤထါမ့ၢ်ဟ့ၣ်ဘၣ်အဃိန့ၣ် Alright, အဂၤန့ၣ်အိၣ်ဒံးမတၤအီ သုကကွၢ်ဒံးတၢ်လီၤနံၤတခါအံၤ အဝဲန့ၣ် ယကပျးသုလၢခံနီၤ အဝဲန့ၣ်နၣ်ရံၣ်လဲၤတလၢလံအဃိသတးန့ၣ် Okay နီၤ လၢခံန့ၣ် ပပလီၢ်ပဒီပသးနီၤ လၢဘၣ်ဃးဝဲဒၣ်လၢ တၢ်သိၣ်တၢ်သီတၢ်ဘျၢတမံၤလၢ်လၢ်မ့ၢ်နီၤ ဒ်သိးပသု အဝဲန့ၣ် ပသုတမၤကမၣ်တၢ်ဒံးမး ဖါတံၢ်ပလီ ဖါတံၢ်ပလီတၢ်ဂီၤမူန့ၣ် ဝဲပှၤကညီတလီၤဆီဒၣ်ဖါတံၢ်ပလီဘၣ်နီၤ ဖါတံၢ်ပလီလဲၤခးန့ၢ်ဝဲမဲာ်တဲးလဲးဧါနီၤ ဆိကမိၣ်ဝဲဒၣ်လၢအဝဲန့ၣ် မံၤလၢ်လီၤမးနီၤ အဃိသတးန့ၣ် လဲၤခးန့ၢ်ဝဲန့ၣ် အလဲၤတီထီၣ်ဝဲဒၣ်လၢခီၣ်န့ၣ် အဖီအီၣ်ဝဲယၤ အကးအီၣ်ဝဲဧါ တဲဝဲဒၣ်လၢ သးထံၣ်ယၤဟါကန့ၣ်ဒီးသးခးအီၣ်ဝဲယၤ Okay နၤလၢအဂ့ၤကိးဂၤဒဲးနီၤ တၢ်ဘျုးနီၤ အဝဲန့ၣ်ထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ ဒီးဖဲန့ၣ်ယၤ thumbs up ရ့ ကွဲးလီၤစ့ၢ်ကီး comment, subscribe လၢ channel ဖီလာ်န့ၣ်တက့ၢ်.